ယိၤဟၣ်အဆၢဒိၣ် 5. လၢတၢ်န့ၣ်တဖၣ်န့ၣ်အလီၢ်ခံဒီး, ဘၣ်လၢပှၤယူဒၤဖိအဘူၣ်တဘူၣ်, ဒီးယ့ၣ်ၡူးလဲၤထီၣ်ဆူယရူၤၡလ့ၣ်လီၤ. ဒီးနိၣ်လၢယရူၤၡလ့ၣ်အပူၤ, လၢပဲတြီတၤသိးအဃၢၤ, ကိးဝဲအမံၤလၢဧ့ၤဘြံၤအကျိာ် လၢဘ့းသ့းစတၤ, အိၣ်ဒီးတၢ်ခိၣ်ဒုးထီၣ်အသးယဲၢ်ဖျၢၣ်အိၣ်ဝဲတနိၣ်လီၤ. ဒီးပှၤလၢတၢ်ဆူးတၢ်ဆါအီၤ, ပှၤမဲာ်ဘျီၣ်, ပှၤခီၣ်ဟးဂီၤ, ပှၤဃ့စိာ်ဃ့ထီဂီၢ်မုၢ်ဖးဒိၣ်အိၣ်လၢအပူၤ, ဒီးကွၢ်လၢ်ထံကဝးထီၣ်အကျဲလီၤ. အဂ့ၢ်ဒ်အံၤ, ဘၣ်အမုၢ်အလါဒီးကလူးတဂၤဟဲလီၤဆူနိၣ်ပူၤ, ဒီးမၤဝးထီၣ်ထံလီၤ. မၤသးဒ်န့ၣ်ဒီးထံဝးထီၣ်အလီၢ်ခံန့ၣ်, ပှၤလၢအလဲၤလီၤဆိတဂၤန့ၣ်, ဖဲဒၣ်တၢ်ဆါလၢအလိၤတမံၤမံၤန့ၣ် ဘျါက့ၤဝဲလီၤ. ဒီးပှၤလၢတၢ်ဆါတ့ၢ်အီၤ 38 နံၣ် အိၣ်ဝဲဖဲန့ၣ်တဂၤလီၤ. ယ့ၣ်ၡူးထံၣ်လၢအမံလီၤဝဲ, ဒီးသ့ၣ်ညါလၢတၢ်ဆါအီၤယံာ်တ့ၢ်ဒီးစံးဘၣ်အီၤ, တၢ်မိၣ်ဘျါက့ၤနသးဧါ. ပှၤဆါတဂၤကတိၤဆၢအီၤ, ကစၢ်ဧၢ, တုၤထံဝးထီၣ်ဒီး ပှၤလၢကပာ်လီၤယၤလၢနိၣ်ပူၤ တအိၣ်ဘၣ်ဒီးယၤဘၣ်. ဒီးယလဲၤလီၤအဖၢမုၢ်ဒီး ပှၤဂၤလဲၤလီၤဆိဝဲလၢယမဲာ်ညါလီၤ. ယ့ၣ်ၡူးစံးဘၣ်အီၤ, ဂဲၤဆၢထၢၣ်, ဟံးန့ၢ်နလီၢ်မံ, ဒီးဟးထီၣ်တက့ၢ်. ဒီးဘျါက့ၤဝဲတခီၣ်ခါ, ဒီးဟံးန့ၢ်အလီၢ်မံ, ဒီးဟးထီၣ်ဝဲလီၤ. ဒီးတၢ်လၢမုၢ်တနံၤန့ၣ် မ့ၢ်မုၢ်အိၣ်ဘှံးအနံၤလီၤ. မၤသးဒ်န့ၣ်ဒီး ပှၤယူဒၤဖိတဖၣ်စံးဘၣ် ပှၤလၢအဘျါက့ၤတဂၤန့ၣ်, မ့ၢ်အိၣ်ဘှံးအနံၤ, ဒီးတဂ့ၤနစိာ်နလီၢ်မံဘၣ်. ဒီးစံးဆၢအီၤ, ပှၤလၢအမၤဘျါက့ၤယၤတဂၤန့ၣ် အဝဲဒၣ်စံးဘၣ်ယၤ, ဟံးန့ၢ်နလီၢ်မံ, ဒီးဟးထီၣ်တက့ၢ်. ဒီးအဝဲသ့ၣ်သံကွၢ်အီၤ, ပှၤလၢစံးဘၣ်နၤ, ဟံးန့ၢ်နလီၢ်မံဒီးဟးထီၣ်တက့ၢ်န့ၣ် မ့ၢ်မတၤတဂၤလဲၣ်. ဒီးမ့ၢ်မတၤမတၤန့ၣ် ပှၤလၢအဘျါက့ၤတဂၤန့ၣ် တသ့ၣ်ညါဘၣ်ဝဲဘၣ်. အဂ့ၢ်ဒ်အံၤ, ပှၤဂီၢ်မုၢ်အိၣ်ဖဲန့ၣ်, ဒီးယ့ၣ်ၡူးဟးထီၣ်ဝဲတဖျါဘၣ်လီၤ. လၢတၢ်န့ၣ်တဖၣ်အလီၢ်ခံဒီး, ယ့ၣ်ၡူးထံၣ်န့ၢ်အီၤလၢတၢ်လုၢ်အဟံၣ်ပူၤ, ဒီးစံးဘၣ်အီၤ, ကွၢ်ကွၢ်, နအိၣ်ဆူၣ်အိၣ်ချ့လီၤ. ဒ်သိးတၢ်နာ်န့ၢ်အလီၢ်သုတဘၣ်နၤတဂ့ၤဒီး, သုတမၤလၢၤတၢ်ဒဲးဘးတဂ့ၤ. ပှၤတဂၤန့ၣ် လဲၤစံးဘၣ်တဲဘၣ်ပှၤယူဒၤဖိ, လၢပှၤမၤဘျါက့ၤအီၤတဂၤန့ၣ် မ့ၢ်ယ့ၣ်ၡူးလီၤ. မၤသးဒ်န့ၣ်ဒီး, ပှၤယူဒၤဖိမၤအၢမၤသီယ့ၣ်ၡူး, အဂ့ၢ်ဒ်အံၤ, မၤတၢ်န့ၣ်လၢမုၢ်အိၣ်ဘှံးအနံၤလီၤ. ဒီးယ့ၣ်ၡူးစံးဆၢအီၤ, ယပၢ်မၤတၢ်တုၤခဲကနံၣ်အံၤ, ဒီးယမၤစ့ၢ်ကီးယဲဒၣ်လီၤ. မၤသးဒ်န့ၣ်ဒီး, ယ့ၣ်ၡူးလုၢ်သ့ၣ်ခါပတာ်မုၢ်အိၣ်ဘှံးအနံၤ, အခိၣ်တလိာ်စံးဝဲလၢယွၤမ့ၢ်အပၢ်ဒၣ်ဝဲ, ဒီးပာ်အသးထဲသိးဒီးယွၤသတးဒီး, ပှၤယူဒၤဖိဃုမၤသံအီၤ နာ်န့ၢ်အလီၢ်တက့ၢ်လီၤ. မၤသးဒ်န့ၣ်ဒီး, ယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ယစံးဘၣ်တဲဘၣ်သုတီတီလိၤလိၤ, ဖိခွါမၤဒၣ်တၢ်တသ့ဘၣ်နီတမံၤဘၣ်. မၤဝဲသ့ထဲတၢ်လၢအထံၣ်လၢပၢ်မၤန့ၣ်လီၤ. အဂ့ၢ်ဒ်အံၤ, ဖဲဒၣ်ပၢ်မၤတၢ်တမံၤလၢ်လၢ်န့ၣ်, ဖိခွါမၤစ့ၢ်ကီးဝဲလီၤ. အဂ့ၢ်ဒ်အံၤ, ပၢ်အဲၣ်ဖိခွါ, ဒီးကယဲၢ်အမၤတၢ်ခဲလၢာ်န့ၣ် ဒုးနဲၣ်ဝဲလၢအီၤလီၤ. ဒီးကဒုးနဲၣ်အီၤလၢတၢ်မၤဒိးန့ၢ်အအံၤတက့ၢ်, ဒ်သိးသုကကမၢကမၣ်လီၤ. အဂ့ၢ်ဒ်အံၤ, ဒ်ပၢ်မၤဂဲၤဆၢထၢၣ်က့ၤ, ဒီးမၤမူထီၣ်ပှၤသံအသိးန့ၣ်, ဖိခွါဒ်န့ၣ်အသိးမၤမူထီၣ်ပှၤဖဲဒၣ်သးစ့ၢ်ကီးလီၤ. အဂ့ၢ်ဒ်အံၤ, ပၢ်တစံၣ်ညီၣ်ဘၣ်ပှၤနီတဂၤဘၣ်. မ့ၢ်အဟ့ၣ်လီၤကယဲၢ်တၢ်စံၣ်ညီၣ်ခဲလၢာ်လၢဖိခွါအစုပူၤ, ဒ်သိးပှၤခဲလၢာ်ကယူးကယီၣ်ဖိခွါ, ဒ်အယူးယီၣ်ပၢ်အသိးန့ၣ်လီၤ. ပှၤလၢအတယူးတယီၣ်ဘၣ်ဖိခွါန့ၣ်, တယူးတယီၣ်ဘၣ်ပၢ်လၢအမၢလီၤအီၤန့ၣ်လီၤ. ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအနၢ်ဟူယကလုၢ်ယကထါ, ဒီးစူၢ်က့ၤနာ်က့ၤပှၤလၢအမၢလီၤယၤန့ၣ်, အိၣ်ဒီးတၢ်မူလီၤထူလီၤယိာ်, ဒီးတဘၣ်ဘၣ်တၢ်စံၣ်ညီၣ်ဃာ်ဘၣ်. မ့ၢ်အခီဂာ်ဝဲလၢတၢ်သံဆူတၢ်မူအပူၤလီၤ. ယစံးဘၣ်သုတီတီလိၤလိၤ, လၢအဆၢအကတီၢ်ကဘၣ်ဝဲ, ဒီးဘၣ်လံခဲကနံၣ်အံၤ, လၢပှၤအသံကနၢ်ဟူ ယွၤအဖိခွါအကလုၢ်, ဒီးပှၤလၢအနၢ်ဟူတဖၣ်န့ၣ် ကမူထီၣ်ဝဲလီၤ. အဂ့ၢ်ဒ်အံၤ, ဒ်ပၢ်အိၣ်ဒီးတၢ်မူလၢအပူၤဒၣ်ဝဲအသိးန့ၣ်, ဟ့ၣ်ဖိခွါစ့ၢ်ကီး အိၣ်ဒီးတၢ်မူလၢအပူၤဒၣ်ဝဲဒ်န့ၣ်အသိးလီၤ. ဒီးမ့ၢ်ဝဲပှၤကညီဖိခွါအဃိဒီး, ဟ့ၣ်လီၤစ့ၢ်ကီးအီၤလၢ တၢ်အစိအကမီၤ, ဒ်သိးအကစံၣ်ညီၣ်တၢ်လီၤ. သုတကမၢကမၣ်လၢတၢ်အံၤအဃိတဂ့ၤ. အဂ့ၢ်ဒ်အံၤ, အဆၢအကတီၢ်ဟဲဝဲ, လၢကယဲၢ်ပှၤအိၣ်လၢတၢ်သွၣ်ခိၣ်အပူၤခဲလၢာ်န့ၣ် ကနၢ်ဟူအကလုၢ်သီၣ်, ဒီးကဟဲက့ၤထီၣ်ဝဲ ပှၤလၢအမၤတၢ်ဂ့ၤတဖၣ်န့ၣ် ဆူတၢ်မူအတၢ်ဂဲၤဆၢထၢၣ်, ဒီးပှၤလၢအမၤတၢ်အၢတဖၣ်န့ၣ် ဆူတၢ်စံၣ်ညီၣ်ဃာ်အတၢ်ဂဲၤဆၢထၢၣ်န့ၣ်လီၤ. ယမၤဒၣ်တၢ်တသ့ဘၣ်နီတမံၤဘၣ်. ဒ်ယနၢ်ဟူတၢ်အသိးန့ၣ် ယစံၣ်ညီၣ်တၢ်, ဒီးယတၢ်စံၣ်ညီၣ်န့ၣ် မ့ၢ်အတီအလိၤလီၤ. အဂ့ၢ်ဒ်အံၤ, ယဃုမၤဖဲဒၣ်ယသးဒၣ်ယဲတမ့ၢ်ဘၣ်. မ့ၢ်ဖဲဒၣ်ပှၤလၢအမၢလီၤယၤတဂၤအသးလီၤ. ယမ့ၢ်အုၣ်ယသးလၢယဂ့ၢ်ယကျိၤဒၣ်ယဲဒီး, ယတၢ်အုၣ်ယသးန့ၣ်တတီဘၣ်. ပှၤဂၤအုၣ်အသးလၢယဂ့ၢ်ယကျိၤအိၣ်တဂၤ, ဒီးယသ့ၣ်ညါလၢအတၢ်အုၣ်အသး လၢအအုၣ်အသးလၢယဂ့ၢ်ယကျိၤန့ၣ် မ့ၢ်အမ့ၢ်အတီလီၤ. သုမၢပှၤလဲၤဆူစီၤယိၤဟၣ်အအိၣ်, ဒီးအဝဲဒၣ်အုၣ်အသးလၢတၢ်မ့ၢ်တၢ်တီအဂ့ၢ်လီၤ. ဘၣ်ဆၣ်ဒီး ပှၤကညီအတၢ်အုၣ်အသးန့ၣ် ယတဟံးန့ၢ်ဘၣ်ယဲဘၣ်. မ့မ့ၢ်ဒ်သိး သုကတုၤလၢတၢ်အုၣ်က့ၤခီၣ်က့ၤသုဒီး, ယကတိၤတၢ်တဖၣ်အံၤလီၤ. အဝဲဒၣ်န့ၣ် မ့ၢ်မ့ၣ်အူဒၢလၢအကဲၤဝဲ, ဒီးကပီၤထီၣ်, ဒီးသုသးအိၣ်တဆိးလၢသုကသူၣ်ဖှံသးညီလၢအတၢ်ကပီၤအပူၤလီၤ. ဘၣ်ဆၣ်ဒီး ယအိၣ်ဒီးတၢ်အုၣ်အသးဒိၣ်န့ၢ် စီၤယိၤဟၣ်အတၢ်အုၣ်အသးတက့ၢ်လီၤ. အဂ့ၢ်ဒ်အံၤ, တၢ်မၤလၢပၢ်ဟ့ၣ်လီၤယၤ ဒ်သိးယကမၤတုၤအဝံၤ, တၢ်မၤတဖၣ်အံၤ လၢယမၤန့ၣ် အုၣ်အသးလၢယဂ့ၢ် လၢပၢ်မၢလီၤယၤလီၤ. ဒီးပၢ်လၢအမၢလီၤယၤန့ၣ် အဝဲဒၣ်အုၣ်လံအသးလၢယဂ့ၢ်ယပီၤလံ. အကလုၢ်သီၣ်န့ၣ် သုတနၢ်ဟူဘၣ်, ဒီးအက့ၢ်အဂီၤန့ၣ် သုတထံၣ်ဘၣ်နီတခီၣ်ဘၣ်, ဒီးအကလုၢ်ကထါန့ၣ် တအိၣ်တဆိးဘၣ်လၢသုပူၤဘၣ်. အဂ့ၢ်ဒ်အံၤ, ပှၤလၢအမၢလီၤဝဲတဂၤန့ၣ် သုတနာ်ဘၣ်အီၤဘၣ်. သုဃုကွၢ်ထံတၢ်ကွဲးအသးတဖၣ်လီၤ. အဂ့ၢ်ဒ်အံၤ, သုဆိကမိၣ်လၢသုကန့ၢ်ဘၣ်တၢ်မူအထူအယိာ်လၢအပူၤလီၤ. ဒီးအဝဲသ့ၣ်န့ၣ် မ့ၢ်တၢ်လၢအအုၣ်အသးလၢယဂ့ၢ်ယကျိၤလီၤ. ဒီးသုဟဲဆူယအိၣ် ဒ်သိးသုကန့ၢ်ဘၣ်တၢ်မူန့ၣ် သုသးတအိၣ်ဘၣ်. ယတဟံးန့ၢ်ဘၣ်တၢ်လၤကပီၤလၢပှၤကညီဘၣ်. မ့မ့ၢ်ယသ့ၣ်ညါသုလၢ သုတၢ်အဲၣ်ယွၤတအိၣ်ဘၣ်လၢသုပူၤဘၣ်. ယဲဒၣ်အံၤ, ယဟဲလၢယပၢ်အမံၤ, ဒီးသုတတူၢ်လိာ်ဘၣ်ယၤဘၣ်. ပှၤဂၤမ့ၢ်ဟဲလၢအမံၤဒၣ်ဝဲဒီး သုကတူၢ်လိာ်အီၤလီၤ. သုဒိးန့ၢ်တၢ်ပာ်လၤကပီၤလိာ်သုသးသကိးသကိး, ဒီးတဃုဘၣ်တၢ်လၤကပီၤဟဲလၢယွၤတဂၤအအိၣ်န့ၣ်ဒီး, သုနာ်တၢ်ကသ့ဒ်လဲၣ်. သုတဆိကမိၣ်လၢယကပာ်တၢ်ကမၣ်လၢသုလိၤ လၢပၢ်အမဲာ်ညါန့ၣ်တဂ့ၤ. ပှၤလၢအပာ်တၢ်ကမၣ်လၢသုလိၤအိၣ်ဝဲတဂၤ, ပှၤလၢသုသန့ၤသုသးလၢအီၤစီၤမိၤၡ့န့ၣ်လီၤ. အဂ့ၢ်ဒ်အံၤ, သုမ့ၢ်နာ်စီၤမိၤၡ့န့ၣ်ဒီး, သုကနာ်စ့ၢ်ကီးယၤလီၤ. အဂ့ၢ်ဒ်အံၤ, အဝဲဒၣ်ကွဲးတၢ်လၢယဂ့ၢ်ယကျိၤလီၤ. မ့မ့ၢ်သုမ့ၢ်တနာ်ဘၣ်အဝဲဒၣ်အတၢ်ကွဲးတဖၣ်ဒီး, သုကနာ်ယတၢ်ကတိၤတဖၣ်န့ၣ်ဒ်လဲၣ်.